ဒီးလၢဒီး ကဟဲအီၣ်မ့ၤတကပၤသၢခံလဲၣ်, အသးတမုာ်ယၤဒံး, သးဒုးလဲၤသးမုာ်နီၤမး, ဒီး သးတလိၣ်အံၤန့ၣ်ဒီး, ယပုၢ်ဒ့, အီၣ်ဝဲဖးဒိၣ်တဝီလၢအမၢ, အီၣ်သၢခံလီၤအံၤ ကစံၣ်လီၤ, တဲပမဲာ်ကီၤထံၣ်တဲဒီး, နဒုးအီၣ်န့ၣ် နလုၢ်အီၣ်န့ၣ် တဘျီလၢအမၢညီ, အဝဲနအီၣ်သၢခံန့ၣ် အဝဲဟူးထီၣ် သးပ့ၤန့ၢ်ထီၣ်တၢ်, ဒီးမ့ၢ် သးအ့န့ၢ်ထီၣ်ဒံး တဲဝဲ, အီၣ်သၢခံန့ၣ် အဝဲသးအ့န့ၢ်ထီၣ်ယၤဒံး ကစံၣ်လီၤမ့ၢ်သ့ဒုး ဝဲဒီးကစံၣ်လီၤဒဲမဲာ်ကီၤထံၣ်တဲလီၤ. ကဲ ဒီပုၢ်ဝဲၢ်သ့ၣ်ဧၢနီၤ, နံၤလၢဂ့ၤလံနီၤ, နံၤလၢဂ့ၤလံ, ဟဲအိၣ်ခိးပုၢ်ဒ့မူဒါဆဲးယီၣ်မး, နက့ၤဝဲဒၣ်တၢ်ဆၢကတီၢ်ဘၣ်လၢပကဟဲအီၣ်မ့ၤလံ, အီၣ်မ့ၤဒီး အဝဲ တဲလိာ်ခိၣ်လိာ်ကွဲဘၣ်တၢ်စဲးမး, နတဲယၤလဲၣ်မး, ဒီးလၢဒီးကဟဲအီၣ်မ့ၤတကပၤသၢခံလဲၣ်, အသးတမုာ်ယၤဒံး, သးဒုးလဲၤသးမုာ်နီၤမး, ဒီး သးတလိၣ်အံၤန့ၣ်ဒီး, ယပုၢ်ဒ့, အီၣ်ဝဲဖးဒိၣ်တဝီလၢအမၢ, အီၣ်သၢခံလီၤအံၤ ကစံၣ်လီၤ, တဲပမဲာ်ကီၤထံၣ်တဲဒီး, နဒုးအီၣ်န့ၣ် နလုၢ်အီၣ်န့ၣ် တဘျီလၢအမၢညီ, အဝဲနအီၣ်သၢခံန့ၣ် အဝဲဟူးထီၣ် သးပ့ၤန့ၢ်ထီၣ်တၢ်, ဒီးမ့ၢ် သးအ့န့ၢ်ထီၣ်ဒံး တဲဝဲ, အီၣ်သၢခံန့ၣ် အဝဲသးအ့န့ၢ်ထီၣ်ယၤဒံး ကစံၣ်လီၤမ့ၢ်သ့ဒုး ဝဲဒီးကစံၣ်လီၤဒဲမဲာ်ကီၤထံၣ်တဲလီၤ, တဲ ဘၣ်ကဲကီး မ့ၢ်ကဲကီးဒီး, တဲ, အစ့ၣ်တဲ အကန့ၣ်မး မၤတမ့ၢ်ထံၣ်လီၤကစၢ်ကံဘၣ် ပှၤလုၢ်အီၣ်ပှၤလီၤတဲပှၤ, ပှၤလုၢ်အီၣ်ပှၤဒ်န့ၣ် အသးတမုာ်ဒံးဘၣ်န့ၣ်, ပှၤလုၢ်အီၣ်န့ၣ် အဝဲသးတမုာ် နီၤ, သးတမုာ်ဒံးဘၣ်, နဟ့ၣ်ဒုးနလုၢ်အီၣ်ခီန့ၣ် တဘျီလၢမၢ, လၢမၢ, မၢမၢဘျဲၣ်ဒံး, လုၢ်အီၣ်နၤခါလုၢ်အီၣ်ဒီးဘၣ်, ငါဒီးလီၢ်မံလီၢ်ဂဲၤ, ဒီးဟီၣ်အံၤဟီၣ်အဲၣ်ကနၤ, ဟီၣ်လၢတၢ်ကိးဘၣ်အိၣ်ဒီး, သးတမုာ်ယၤဒံးဘၣ်, တၢ်သးဟဲတုၤလံနၤ ပှၤဝံၣ်မးနၤဝဲဒၣ်, ဆါလီၤနီၤ, အီၣ်မ့ၤခီလီၤလီၤနီၢ်ကဒ်လဲၣ် သးတမုာ်ဒၣ်ဒံးဘၣ်, အဝဲဒီပုၢ်ဝဲၢ်နီၢ်ကီၢ်န့ၣ် ယလီၢ်ကီဆဲးတကွဲးယဲနီၤ, ယမ့ၢ်ဆဲးန့ၣ် ယပုၢ်မူဒါတဂၤ လီၢ်န့ၢ်ယၤလုၢ်ပှ့ၤက့, နီၢ်ကီၢ်န့ၣ် ယလီၢ်ကီမး, နာ်က့ယမါန့ၣ် မၢလီၤယၤဟဲက့ၤ နမ့ၢ်ဆဲးဒုးက့ၤခဲမး ယကစံးန့ၣ် ယလိၤနယီၢ်လဲၤယီၢ်လီၤ, ဘၣ်ဒီးဒုး ယဆဲးယိယိဒုးတဘူၣ်လီၤ ဘၣ်ဆဲးလၢဒံချံခါလၢ်လီၤ, အတထံၣ်အီၤဘၣ်ဒ်ဧါ, ဆဲးလၢဖါတူၢ်ယါန့ၣ် ဆဲးလၢဒံချံခါလၢ် ဘၣ်သးဆဲးလၢချၢဃံ, လံာ်ကြီကြးတဘ့ၣ်ဒီးတအဲၣ်ဝဲ, ဖံဘၣ်ကိးဒီးတအဲၣ်ဝဲ, ဘၣ်မၤလၢတၢ်ခူသူၣ်လီလီၤဘၣ်ဒီး, တမ့ၢ်ထံၣ်ဝဲဘၣ် တကွၢ်ထံဝဲဘၣ် ယတဲဘၣ်နၤ, ဆဲးလၢအခါလၢ်, ဘၣ်တဲယၤ, ဘၣ်ဆဲးယၤလဲၣ်, ဘၣ်ဆဲးယၤလဲၣ်, ဆဲးလၢအခါလၢ်နီၤ, က့ၣ်နၤ မၤနၢ်မ့ၢ်လိၤဝဲ အလၢတၢ်ဖိလၢ်န့ၣ်, ဆဲးလၢအခါလၢ်မး, အဝဲပထံၣ်ဝဲဘၣ်ထံၣ်ဧါ, မၤနၢ်က့ဃုပတၢ်တဘၣ်ဘၣ်ယဲန့ၣ်, က့ၣ်နၤ မၤနၢ်မ့ၢ်လိၤယဲန့ၣ်, လံာ်မဲာ်ဖျၢၣ်န့ၣ် ဘၣ်ဆဲးလၢတၢ်ဖီခိၣ်ဘၣ်, အဝဲဖးဝဲဒၣ်လၢဝဲတထံၣ်ဝဲဘၣ်တၢ်ဖးထီၣ်ယဲန့ၣ်, OK, ကဲ, တီကျိၣ်, တနံၤညါ ပဟဲအိၣ်ခိးပပုၢ်တဂၤဆဲးယီၤ ပဆဲးဂၤပဲဂၤပဲန့ၣ် နတဘၣ်သးဆဲးနီၤပဲအီၤနၤ, ဆဲးနီၢ်ကွဲးယၤနၤ, ကီၢ်ဒီး ယမ့ၢ်ဆဲးဒ်ပုၢ်ဒ့မူဒါန့ၣ် ကလီၤဝဲပှ့ၤခဲလၢာ်လဲၣ်, ပှၤခံဂၤန့ၣ်ဘၣ်ညါ, ယမ့ၢ်ဆဲးဒ် တကဆဲးဖးဒိၣ်ဖးသံလီၤဒ် တအိၣ်ဘၣ်ချၢဃံမတၤ ယမၤဖးဂူာ်ဟးဂီၤနီတမံၤလၢၤဘၣ်, ယကမၤဘၣ်ဆၢသၢမး, ကလဲၣ်ဘၣ်ဆၢသၢ, ယီၤကံတူၢ်ဒံး, အခါပာ်, အခါပာ်မး, အခီမး, ယီၤကံတူၢ်တဘိ, ဖဲတဘိဖဲ, အခီမး မ့ၢ်လၢကၢနီၤန့ၣ် ပှၤတသ့ၣ်ညါမး, ဘၣ်ဘ့ၣ်လီၤဘၣ်, ဘ့ၣ်ဒီးဖဲဘူဘၣ်ဆိကမိၣ်, မိၢ်ဒီးခါပာ်ယဲန့ၣ်မး, အခါပာ်န့ၣ် ကူပျီၢ်ခံနၤလီၤလူနၤန့ၣ် တဘၣ်လိၣ်လၢခါပာ်, ဘၣ်နီတမံၤဘၣ်, နဆၢသၢသ့လီၤ, ဆၢသၢသ့လီၤ, ဘၣ်အိၣ်ကန့ၣ် ကဲ ဒီပုၢ်ဝဲၢ် ပကအီၣ်မ့ၤလီၤနီၤ, အီၣ်တၢ်ယဲၢ်, ဒီးဝဲဒၣ် ကျီအဲၣ်ခါထံ, အဃိသတးန့ၣ် တၢ်ဆိၣ်ဂ့ၤယဲၢ်လီၤနီၤ, တၢ်ဆိၣ်ဂ့ၤယဲၢ်လီၤ, အ့ၣ်ခါလီၤလၢမၤလီၤ အ့ၣ်ပှၢ်မၤလီၤ, အဃိသတးန့ၣ် တနံၤညါခီဒီး ပဟးလိာ်ကွဲနီၤ, မ့ၢ်စးခဲမုၢ်ဆ့ၣ်ဒီး ပကဘၣ်နုာ်လီၤလၢ လၢပူၤကထံၣ် ဖဲအမူးအမူးဘၣ်စၢၤ, မၤဒီးလၢခံတနံၤမး, ဒီပုၢ်ဝဲၢ်ကပိာ်ထွဲကထံၣ်ဘၣ်ပတၢ်ဂီၤမူလၢပနုာ်လီၤဟးဃုဝဲဒၣ်လၢပှၢ်ပူၤ ပန့ၢ်အီၤမတၤဒ်လဲၣ်မတၤလဲၣ်နီၤ. ပဟဲဆ့ၣ်နီၤမ့ၢ်တဲလိာ်ကွဲတဲနံၤကီၢ်ကးဒီးတထံၣ်ဖိ စံးဘျုးစံးဖှိၣ်ဒီပုၢ်ဝဲၢ်ဒိၣ်ဘၣ် မ့ၢ်တဲကိးနံၤန့ၣ်ဘၣ်. ယကလဲၤထုးဂ့ၢ်ဂိၢ်တၢ်သူတဒု တဲပၢ်လံ ယကလဲၤထုးဂ့ၢ်ဂိၢ်တဒု ဘၣ်တၢ်သူမိၢ်ပှၢ်လၢဒ်န့ၣ် ထုးဂ့ၢ်ဂိၢ်နဲၣ် တဲစ့ မ့ၢ်ပှၤလၢပှၢ်ဘျီ ကထံၣ်ဂ့ၢ်ဂိၢ်အီၤတဒုနီၤ ခဲဒ်တဲဒ်ဘၣ်နီၤ ထုးဘၣ်လၢညါတဒုလံ အတူၢ်တိယၤသီ OK, OK, ဒီပုၢ်ဝဲၢ် စံးဘျုးဒီပုၢ်ဝဲၢ်ကိးဂၤဒဲး ကွဲးဒီးတၢ်ယူးယီၣ်ပာ်ကဲအါန့ၣ်လီၤ.